ဘၣ်အဒိၣ်ကတၢၢ် လၢပမၤသးဖျိးကစၢ်ယွၤဘၣ်နီၤ, ကစၢ်ယွၤသးဒိၣ်ထီၣ်န့ၣ် မ့ၢ်ဝဲဒၣ် တၢ်ဘါတၢ်ဂီၤတၢ်ဖီၣ်န့ၣ်လီၤ. တၢ်ဘါတၢ်ဂီၤတၢ်ဖီၣ်အခီပညီန့ၣ် အမ့ၢ်ဝဲဒၣ်ပပာ်တၢ်သ့ၣ်တဖၣ်အံၤလၢကစၢ်ယွၤအလီၢ်, ဒီး ပသးဆီတလဲ ပသးန့ၣ် ပတအဲၣ်ကစၢ်ယွၤလၢၤဘၣ်ဘၣ်နီၤ, မ့တမ့ၢ်န့ၣ် ပအဲၣ်ကစၢ်ယွၤ ပအဲၣ်ဃုာ်ဒံးတၢ်အဂၤဒံးကဲလီၤသးဒ်န့ၣ်ဘၣ်နီၤ. အဃိန့ၣ် မ့ၢ်တၢ်တဲဘၣ်ဖးဒိၣ်တခါလၢကစၢ်ယွၤတအဲၣ်လီၤ. မ့ၢ်တၢ်တဲဘၣ်ဖးဒိၣ်တခါလၢ ကစၢ်ယွၤစံၣ်ညီၣ်အီၤနးနးကလဲာ်လီၤ. တၢ်ဝဲန့ၣ်န့ၣ်မ့ၢ်ဝဲဒၣ် တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်အဂ့ၢ်န့ၣ်လီၤ. အဃိန့ၣ် တနံၤညါန့ၣ် ပကမၤလိသကိးလၢ တၢ်ဘါတၢ်ဂီၤတၢ်ဖီၣ်အံၤ န့ၣ်ကဲထီၣ်သးဒ်လဲၣ်, ဒီးတၢ်သ့ၣ်တဖၣ်အံၤန့ၣ် အၢသီထဲလဲၣ် တၢ်ဝဲန့ၣ်န့ၣ် ပကမၤလိသကိးန့ၣ်လီၤ. ဒီး1 ၡမူၤအ့လး အဆၢဒိၣ် 12 ဆၢဖိ 20 တုၤလၢ 21 န့ၣ် လံာ်စီဆှံတဲဝဲဒၣ်ဒ်လဲၣ်န့ၣ်, စီၤၡမူၤအ့လးစံးဘၣ်ပှၤဂီၢ်မုၢ်ခဲလၢာ်န့ၣ်, ပျံၤတၢ်တဂ့ၤ, သုမၤတၢ်အၢခဲလၢာ်န့ၣ် ဘၣ်ဆၣ်ဒီးဃၣ်ကပၤလၢတၢ်လူၤယွၤအသးန့ၣ်တဂ့ၤ, မၤယွၤအတၢ်လၢသုသးဒီဖျၢၣ်ညါတက့ၢ်. ဒီးဃၣ်ကပၤဒီးပိာ်တၢ်ကလီကလီလၢအတဂိာ်တသီၣ်ဘၣ်လၢ အမၤပူၤမၤဖျဲးတၢ်တသ့ဘၣ်အခံန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲလၢတၢ်ကလီကလီလီၤ. ဖဲအံၤတၢ်န့ၣ် ပကထံၣ်ဘၣ်လၢ ဝံစီၤၡမူၤအ့လးန့ၣ် တဲဝဲဒၣ် ဘၣ်ဃးဒီးတၢ်ဂီၤတၢ်ဖီၣ်န့ၣ် တဲဝဲဒၣ် တၢ်ဝဲအံၤန့ၣ် ကလီကလီလီၤ. တဘၣ်ပိာ်အခံတဂ့ၤ, တဘၣ်လဲၤဘါအီၤတဂ့ၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် မၤစၢၤသုမနုၤမးတန့ၢ်ဘၣ်, မၤထူၣ်ဖျဲးသုမနုၤမးတန့ၢ်ဘၣ်. တၢ်ဝဲအံၤန့ၣ် မ့ၢ်တၢ်ကလီကလီလီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်မ့ၢ်က့န့ၣ် ပမ့ၢ်ကွၢ်လၢပှၤအံၣ်စရ့လးဖိအတၢ်စံၣ်စိၤတဲစိၤဒီတစိၤန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤတၢ်ဒဲးဘးဝဲထီဘိလီၤ. အဝဲသ့ၣ်န့ၣ် ကစၢ်ယွၤဃုထၢအီၤ ကစၢ်ယွၤတဲအီၤလၢသုကဘၣ်ဘါယၤလီၤ. သုကဘၣ်သးတီဒီးယၤလီၤ. ဘၣ်ဆၣ်မ့ၢ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ဒဲးဘးဝဲန့ၣ် မၤဝဲခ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 ဲလီၤ. မၤဝဲဝံၤဒီးဟဲက့ၤလၢကစၢ်ယွၤအအိၣ်, ကစၢ်ယွၤမၤထူၣ်ဖျဲးအီၤ က့ၤမၤဝဲဒ်န့ၣ်မ့ၢ်နီၤ. အဃိန့ၣ် လၢလံာ်စီဆှံပူၤပမ့ၢ်ကွၢ်အီၤန့ၣ် စးထီၣ်ဖဲအဆိကတၢၢ်န့ၣ် တၢ်ဘါတၢ်ဂီၤတၢ်ဖီၣ်န့ၣ် ဟဲနုာ်လီၤလၢပှၤအံၣ်စရ့လးဖိအကျါန့ၣ် ပထံၣ်ဘၣ်ဖဲ1 မိၤၡ့ အဆၢဒိၣ် 35 အဆၢဖိ1-4 န့ၣ် ဘၣ်ဃးဒီးစီၤယၤကိာ်အဟံၣ်ဖိဃီဖိဘၣ်နီၤ ကစၢ်ယွၤတဲအီၤလၢ လဲၤလူၤထီၣ်တၢ် ယကဆိၣ်ဂ့ၤနၤဘၣ်နီၤ တၢ်ဝဲန့ၣ်အခါန့ၣ် စီၤယၤကိာ်န့ၣ် အဝဲတဲဝဲဒၣ်အဟံၣ်ဖိဃီဖိသ့ၣ်တဖၣ်လၢ ကွံာ်တ့ၢ်ကွံာ်က့ၤဘၣ်နီၤ ပှၤကလုာ်အဂၤသ့ၣ်တဖၣ်အတၢ်ဘူၣ်တၢ်ဘါခဲလၢာ် မၤကဆှီသုသး ပကဘၣ်လဲၤဘါထီၣ်ကစၢ်ယွၤလီၤ တဲဝဲဒၣ်ဒ်န့ၣ်ပထံၣ်ဘၣ်. အဃိန့ၣ် ပနၢ်ပၢၢ်သ့လၢ စီၤယၤကိာ်အဟံၣ်ဖိဃီဖိအပူၤဒၣ်လဲာ်န့ၣ် တၢ်ဘါတၢ်ဂီၤတၢ်ဖီၣ်အိၣ်ဝဲဒၣ်ဘၣ်နီၤ အဝဲသ့ၣ်န့ၣ် ဘါဝဲဒၣ်န့ၣ်ပထံၣ်ဘၣ်န့ၣ်လီၤ. ဒီးပမ့ၢ်ကွၢ်လၢစီၤမိၤၡ့အစိၤစ့ၢ်ကီး ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် တမ့ၢ်ထဲလၢ ပှၤတခီဘီမုၢ်ဖိသ့ၣ်တဖၣ်အတၢ်ဘူၣ်တၢ်ဘါဘၣ်နီၤ အဝဲသ့ၣ်န့ၣ် တ့ဝဲဒၣ်အတၢ်လီၤ. န့ၣ် လၢစီၤမိၤၡ့လဲၤထီၣ်လၢကစၢၢ်ခိၣ် ဒိးန့ၢ်ဘၣ် တၢ်မၤလိာ်ဘီ 10 ခါန့ၣ် ပထံၣ်ဘၣ်လၢ အဝဲသ့ၣ်တ့ဝဲဒၣ်ဂီၤဖံးထူအဖးတဒုဒီးဘါထီၣ်ဝဲလီၤ. တၢ်ဝဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်ကစၢ်ယွၤသးဒိၣ်ဘၣ်နီၤ ဒီးပမ့ၢ်ကွၢ်လၢစံၣ်ညီၣ်ကွီၢ်သ့ၣ်တဖၣ်အဆၢကတီၢ်စ့ၢ်ကီးန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘါဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် အါဘျီလီၤ. ဒီးကစၢ်ယွၤစံၣ်ညီၣ်အီၤတဘျီဘၣ်တဘျီလီၤ. အဝဲသ့ၣ်ဘါဝဲဝံၤဒီးဘၣ်ကီဘၣ်ခဲလီၤ. ဘၣ်ကီဘၣ်ခဲဝံၤန့ၣ် ဟဲက့ၤလၢကစၢ်ယွၤအအိၣ်လီၤ. ကစၢ်ယွၤမၤထူၣ်ဖျဲးအီၤလီၤ. ဒီးအဝဲသ့ၣ်မ့ၢ်ဘၣ်မုာ်ဘၣ်ခုၣ်ဒီး က့ၤယၤလီၤဒ်န့ၣ်မ့ၢ်နီၤ ပထံၣ်ဘၣ်လၢအတၢ်စံၣ်စိၤတဲစိၤပူၤန့ၣ်အိၣ်ဒ်န့ၣ် ဘၣ်ဆၣ်မ့ၢ်က့န့ၣ် ဖဲစီၤလူးဘၣ်နီၤ စီၤပၤစီၤစီလူးဒီးစီၤဒၤဝံး စီၤပၤဒၤဝံးသ့ၣ်တဖၣ်အစိၤန့ၣ် ပကထံၣ်ဘၣ်လၢ တၢ်ဘါတၢ်ဂီၤတၢ်ဖီၣ်တအိၣ်လၢၤဘၣ်မ့ၢ်နီၤ တအိၣ်ဝဲဘၣ်. ထံကီၢ်သ့ၣ်တဖၣ်တအိၣ်ဝဲဘၣ်အဃိန့ၣ် ပကထံၣ်ဘၣ်လၢ ဖဲစီၤပၤသ့ၣ်တဖၣ်အံၤအဆၢကတီၢ်အခါန့ၣ် အဝဲသ့ၣ်အိၣ်ဒီးအထံအကီၢ် ဒီးပှၤမ့ၢ်ဟဲမၤနၢၤအီၤစ့ၢ်ကီး မၤနၢၤဝဲဘၣ်နီၤ. ပကထံၣ်ဘၣ်လၢအဝဲသ့ၣ်မၤနၢၤဝဲဒၣ် တၢ်ဒုးသ့ၣ်တဖၣ်ဒီးအိၣ်ဒီးအထံအကီၢ်ဒ်န့ၣ်ဘၣ်. ဘၣ်ဆၣ်မ့ၢ်က့န့ၣ် ပမ့ၢ်ကွၢ်လၢစီၤပၤၡလိၤမိၣ်အဆၢကတီၢ်န့ၣ် အဝဲသ့ၣ်န့ၣ် ဘၣ်မုာ်ဘၣ်ခုၣ်အဃိန့ၣ် သးပ့ၤနီၣ်ကစၢ်ယွၤလီၤ. သးပ့ၤနီၣ်ကစၢ်ယွၤဒီးဘါတၢ်ဂီၤတၢ်ဖီၣ်န့ၣ် လၢစီၤၡလိၤမိၣ်အဆၢကတီၢ်န့ၣ် အဝဲသ့ၣ်ကဲထီၣ်ဝဲဒၣ် လုၢ်လၢ်တမံၤဘၣ်နီၤ ကဲထီၣ်ဝဲဒၣ်အခီပညီန့ၣ် တၢ်ဝဲအံၤန့ၣ် ပှၤကိးဂၤဒဲးမၤလီၤဘၣ်နီၤ ကဲလီၤသးဒ်န့ၣ်န့ၣ် ပထံၣ်ဘၣ်န့ၣ်လီၤ. အဃိသတးန့ၣ် ကစၢ်ယွၤသးဒိၣ် ကစၢ်ယွၤသးဒိၣ်အဃိန့ၣ် ကစၢ်ယွၤစံၣ်ညီၣ်ဘၣ်နီၤ ဖဲစီၤပၤၡလိမိၣ်အစိၤဆၢကတီၢ်ဒုန့ၣ် အဝဲသ့ၣ်တဘၣ်မနုၤမးသနာ်က့န့ၣ် ဖဲအဖိခွါအဆၢကတီၢ်န့ၣ် ကစၢ်ယွၤ စံၣ်ညီၣ်အဝဲသ့ၣ်အဃိန့ၣ် ထံကီၢ်လီၤဖးဘၣ်နီၤ ထံကီၢ်လီၤဖး ကီၢ်အံၣ်စရ့လးလၢကလံၤစိးတကပၤ ဒီးကီၢ်ယူဒၤလၢကလံၤထံးတကပၤဘၣ်နီၤ. ဖဲန့ၣ်န့ၣ် ပကထံၣ်ဘၣ်လၢ စီၤပၤလၢကလံၤစိးတကပၤန့ၣ် အဝဲသ့ၣ်န့ၣ် ဘါတၢ်ဂီၤတၢ်ဖီၣ်ခဲလၢာ်လီၤ. မတၤမးတမၤတၢ်ဂ့ၤဘၣ်နီၤ. အဝဲသ့ၣ်ဘါတၢ်ဂီၤတၢ်ဖီၣ်အဃိန့ၣ် စီၤပၤအါတက့ၢ်န့ၣ် ဘါတၢ်ဂီၤတၢ်ဖီၣ် ပကထံၣ်ဘၣ်ဒ်န့ၣ် ဒီးပကထံၣ်ဘၣ်လၢကစၢ်ယွၤစံၣ်ညီၣ်အီၤလီၤနီၤ. ဒီးပမ့ၢ်ကွၢ်လၢ ကလံၤထံးတခီန့ၣ် ပကထံၣ်ဘၣ်လၢ စီၤပၤတနီၤဘၣ်နီၤ စီၤပၤတနီၤန့ၣ် ပၤတနီၤန့ၣ်ဒုး ဘါတၢ်ဂီၤတၢ်ဖီၣ် တနီၤဒုန့ၣ် အသးတီဒီးကစၢ်ယွၤအိၣ်ဒံး အဃိန့ၣ် ကစၢ်ယွၤန့ၣ် စံၣ်ညီၣ်အဝဲသ့ၣ်ဒီး အဝဲသ့ၣ်အထံကီၢ်ဟးဂီၤဘၣ်တၢ်ဆိၣ်မၢကဲကုၢ်အီၤဆူ ထံကီၢ်အဂၤကီၢ်ဘၤဘူလိၣ်ဒ်န့ၣ် စ့ၢ်ကီးပထံၣ်ဘၣ်န့ၣ်လီၤ. တၢ်ဝဲန့ၣ် ပမ့ၢ်ကွၢ်လၢကီၢ်ပှၤအံၣ်စရ့လးဖိ အတၢ်စံၣ်စိၤတဲစိၤဒီတစိၤန့ၣ် struggle ဝဲဒၣ်လၢတၢ်ဘါတၢ်ဂီၤတၢ်ဖီၣ်ဘၣ်နီၤ. ကစၢ်ယွၤအိၣ်ဒီးအီၤသနာ်က့န့ၣ် အဝဲသ့ၣ်န့ၣ် အဲၣ်ဒိးဘါဒၣ် တၢ်ဂီၤတၢ်ဖီၣ်လီၤန့ၣ် ပထံၣ်ဘၣ်န့ၣ်လီၤ. အဃိန့ၣ် ဘၣ်မနုၤအဃိသတး အဝဲသ့ၣ်တဖၣ်န့ၣ် အဲၣ်ဒိးဘါတၢ်ဂီၤတၢ်ဖီၣ်လဲၣ်ဘၣ်နီၤ. တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် အတၢ်ထုးန့ၢ်ပှၤအသးအိၣ်ဘၣ်နီၤ. အဝဲသ့ၣ် attraction အိၣ် attraction အိၣ်အဃိသတးန့ၣ် ပှၤအဲၣ်ဒိးဘါလီၤ. ဘၣ်မနုၤအဃိသတးလဲၣ် ပမ့ၢ်ကွၢ်တၢတခါန့ၣ် ပှၤအံၣ်စရ့လးဖိသ့ၣ်တဖၣ် အိၣ်မူလၢပှၤကလုာ်သ့ၣ်တဖၣ်လၢ ဘါကစၢ်အါမးလီၤ. ပမ့ၢ်ကွၢ် ပှၤအန့ၣ်မ့ၢ်နီၤ Egypt ဖိသ့ၣ်တဖၣ်မ့ၢ်ဂ့ၤ ပှၤ အဝဲသ့ၣ်န့ၣ် အဖိမ့ၢ်တအိၣ်န့ၣ် ဘါဝဲဒၣ်ကစၢ်တဂၤလၢအဟ့ၣ်အီၤအဖိ အတၢ်သူၣ်တၢ်ဖျးသ့ၣ်တဖၣ် ကလဲၤသးဘၣ်ဘျီဘၣ်ဒါအဂီၢ် ဘါဝဲဒၣ်ကစၢ်လၢခံတဂၤ ဒီးအဝဲဒ်သိး မ့ၢ်အဲၣ်ဒိးတၢ်မနုၤတၢ်မနုၤန့ၣ် အန့ၣ် အကစၢ်အိၣ်အါမးလီၤနီၤ. မုၢ်ကစၢ်လါကစၢ်မနုၤမနုၤ အကစၢ်အိၣ်အါမးအဃိန့ၣ် အဝဲသ့ၣ်အ mindset ဘၣ်နီၤ အတၢ်ဆိကမိၣ်န့ၣ် ပတၢ်ဘါမ့ၢ်အိၣ်အါမးမး ပမ့ၢ်ဘါကစၢ်အါမးမး အန့ၣ် အဝဲသ့ၣ်ခဲလၢာ်ကဟဲမၤစၢၤပှၤလီၤ. ပမ့ၢ်ဘါထဲတဂၤဧိၤန့ၣ် တလၢပှဲၤဘၣ် အဝဲသ့ၣ် mindset အိၣ်ဒ်န့ၣ်ဘၣ်နီၤ. အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဲၣ်ဒိးဘါဝဲဒၣ်တၢ်အဂၤ တၢ်ဘူၣ်တၢ်ဘါအဂၤသ့ၣ်တဖၣ်န့ၣ် အဲၣ်ဒိးဘါဝဲဒၣ်န့ၣ် ပထံၣ်ဘၣ်န့ၣ်လီၤ. မုၢ်မဆါတနံၤ ပမ့ၢ်ကွၢ်လၢပဝဲပှၤခရံာ်ဖိ အန့ၣ်မ့ၢ်နီၤ ပဝဲပှၤခရံာ်ဖိသ့ၣ်တဖၣ်အကျါစၢ်မ့ၢ်ဂ့ၤဒ်န့ၣ်လီၤ. ပှၤတနီၤနီၤမုၢ်န့ၣ် မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်န့ၣ် ကစၢ်ယွၤတဂၤန့ၣ် တလၢတပှဲၤဘၣ် ဘၣ်လဲၤဃ့ၢ်လၢမတၤမတၤအိၣ် မ့တမ့ၢ်ဘၣ်လဲၤမၤမနုၤ မၤဝဲဒၣ်မး ဘၣ်မနုၤအဃိသတးလဲၣ်န့ၣ် အသးပူၤန့ၣ် ကစၢ်ယွၤန့ၣ်တလၢပှဲၤဘၣ် လိၣ်ဒံး တၢ်အဂၤသ့ၣ်တဖၣ်လိၣ်ဒံး အဝဲသ့ၣ် ဒ်န့ၣ်မး အဃိန့ၣ် တၢ်ဘါတၢ်ဂီၤတၢ်ဖီၣ်န့ၣ် မ့ၢ်လၢ အတၢ်ဆိကမိၣ်လၢ ကစၢ်မ့ၢ်အါန့ၣ်ဂ့ၤလီၤမ့ၢ်နီၤ. ပှၤတနီၤမုၢ်တဲ ယၤန့ၣ် ယဘါတၢ်ခဲလၢာ်လီၤမ့ၢ်နီၤ. Buddhist လၢယဘါ Muslim လၢယဘါ ခရံာ်ဖိလၢယဘါ အဃိသတးန့ၣ် မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်တဲ ကစၢ်တဂၤဂၤဟဲမၤစၢၤယၤ အဝဲသ့ၣ်ဒ်န့ၣ်မ့ၢ်နီၤ. တၢ်ဝဲန့ၣ်န့ၣ်မ့ၢ် တၢ်လၢအထုးန့ၢ်အသး လၢခံတခါန့ၣ် ကစၢ်အဂုၤအဂၤသ့ၣ်တဖၣ်န့ၣ် တဃ့န့ၢ်အဝဲသ့ၣ်လၢကဒိကနၣ်အကလုၢ်ဘၣ်နီၤ, အတၢ်သိၣ်တၢ်သီသ့ၣ်တဖၣ်လၢတအိၣ်ဘၣ်. အဃိသတးန့ၣ် အဝဲသ့ၣ်အဲၣ်ဒိးဘါဝဲဒၣ်. မ့မ့ၢ်ကစၢ်ယွၤအီၤန့ၣ် တမ့ၢ်ဒ်န့ၣ်ဘၣ်နီၤ, အဝဲဃ့ဝဲဒၣ် ကဘၣ်သးတီဒီးယၤ, နကဘၣ်သးတီဒီးယၤ, နကဘၣ်မၤမနုၤ ဒ်န့ၣ်စ့ၢ်မ့ၢ်ဘၣ်, ကဘၣ်ဒိကနၣ်ကစၢ်ယွၤအကလုၢ်, ကဘၣ်အိၣ်မူဒ်လဲၣ်ဒ်လဲၣ်, ကစၢ်ယွၤတဲဝဲသ့ၣ်အဃိသတးန့ၣ် အဝဲသ့ၣ်တအဲၣ်ဒိး ကစၢ်အဂုၤအဂၤန့ၣ် တဃ့တၢ်မူအဃိန့ၣ် အဝဲသ့ၣ်အဲၣ်ဒိးဘါဝဲဒၣ်န့ၣ်လီၤန့ၣ် ပထံၣ်ဘၣ်. လၢခံတခါန့ၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဘၣ်ထွဲလိာ်သးဒီးတၢ်ဝံတၢ်နါ မုၣ်ကီၤလံၢ်အစိကမီၤနီၤ, တၢ်ခံးတၢ်နၤအစိကမီၤသ့ၣ်တဖၣ်အဃိန့ၣ် တၢ်သ့ၣ်တဖၣ်အံၤန့ၣ် မၤသးဒ်သိးအိၣ်အနီၢ်နီၢ်လီၤမ့ၢ်နီၤ, မၤသးဒ်သိးအိၣ်အနီၢ်နီၢ်လီၤ. ဒီးမၤသးဒ်သိးအစိကမီၤဒိၣ်လီၤ. အဝဲသ့ၣ်ဆိကမိၣ်ဝဲဒ်န့ၣ်အဃိသတးန့ၣ် ဘါဝဲလီၤ. ဒီးဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်န့ၣ် တၢ်သ့ၣ်တဖၣ်အံၤန့ၣ် မၤလၢပှဲၤအတၢ်မိၣ်န့ၢ်သးလီၤဘၣ်. မုၢ်မဆါတနံၤ ပမ့ၢ်ကွၢ်စ့ၢ်မ့ၢ်က့န့ၣ် ပမ့ၢ်လဲၤလၢ outland ထဲလဲၣ် ပမ့ၢ်ဘၣ်ဆူးဘၣ်ဆါဘၣ်နီၤ, ပမ့ၢ်ဘၣ်ဆူးဘၣ်ဆါ တနီၤမူလဲၤလၢ outland သ့ၣ်တဖၣ်ဒီး အတၢ်ဆူးတၢ်ဆါဘျါအိၣ်ဝဲဒၣ်န့ၣ်လီၤ. မ့ၢ်လဲၤလၢဖိကံမနုၤအိၣ် တၢ်ဆူးတၢ်ဆါဘျါသ့ၣ်တဖၣ်အိၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်သ့ၣ်တဖၣ်အံၤအလီၢ်ခံန့ၣ် တၢ်ဝံတၢ်နါအစိကမီၤအိၣ်အဃိန့ၣ် အဝဲသ့ၣ်န့ၣ် မၤလၢပှဲၤပတၢ်မိၣ်န့ၢ်သးလီၤဖဲအကြၢးသ့ဝဲဒၣ်. အဃိန့ၣ် အဝဲသ့ၣ်ဘါဝဲဒၣ်န့ၣ်လီၤ. အဃိန့ၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် attraction အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဒီး ပအဲၣ်ဒိးဘါဘၣ်နီၤ, ပအဲၣ်ဒိးဘါ ဒ်န့ၣ်စ့ၢ်မ့ၢ်အိၣ်အဃိန့ၣ် အဝဲသ့ၣ်မၤဝဲဒၣ်န့ၣ် ပထံၣ်ဘၣ်န့ၣ်လီၤ. ဘၣ်ဆၣ်မ့ၢ်က့န့ၣ် ကစၢ်ယွၤန့ၣ် အဝဲတဲဘၣ်ပှၤလၢပတဘၣ် ဘၣ်တၢ်ဂီၤတၢ်ဖီၣ်ဘၣ်. အဝဲသ့ၣ်မၤဝဲဒၣ်တၢ်ဒဲးဘးဝဲအံၤ ထီဘိန့ၣ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ဘၣ်ဃးဒီးတၢ်ဂီၤတၢ်ဖီၣ်န့ၣ် လံာ်စီဆှံတဲဘၣ်ပှၤဒ်လဲၣ်န့ၣ် တၢ်ဘၣ်တၢ်ဂီၤတၢ်ဖီၣ်မ့ၢ်တၢ်ကလီကလီလီၤ. အဝဲတဲ လံာ်စီဆှံတဲဒ်န့ၣ် တတီဘၣ်တတီဘၣ်နီၤ. ဖဲယံးရမံယၤအဆၢဒိၣ် 2 ဆၢဖိ 11 န့ၣ် ပသ့ၣ်ညါဘၣ်လၢဝံယံးရမံယၤအစိၤဆၢကတီၢ်ခါန့ၣ် အဝဲထံၣ်ဘၣ်ဝဲဒၣ် ပှၤကလုာ်သ့ၣ်တဖၣ်ကဘၣ်ခ့လီၤ ကစၢ်ယွၤကစံၣ်ညီၣ်အီၤလီၤ. အဃိန့ၣ် အဝဲတဲဝဲဒၣ်ကစၢ်ယွၤန့ၣ် အတၢ်ကစီၣ် ဘၣ်ဆၣ်အဝဲသ့ၣ်တကနၣ်ဘၣ်. အဝဲတဲဝဲဒၣ် ပှၤတကလုာ်လဲလိာ်အကစၢ်လၢအတမ့ၢ်ဘၣ်ကစၢ်ဒၣ်လဲာ်န့ၣ်စ့ၢ်ကီးဧါ. မ့မ့ၢ်ယပှၤဂီၢ်မုၢ်လဲလိာ်အလၤကပီၤလၢတၢ်တဂိာ်တသီၣ်ဘၣ်တၢ်ဘၣ်လီၤ. အဝဲတဲဝဲဒၣ် မ့မ့ၢ်ပှၤအံၣ်စရ့လးဖိသ့ၣ်တဖၣ်ဒုန့ၣ် အကစၢ်အိၣ်လၢအစိကမီၤဒိၣ် ဒၣ်မးလဲလိာ်ဝဲလၢတၢ်တဂိာ်တသီၣ်တၢ်ကလီကလီသ့ၣ်တဖၣ်လီၤန့ၣ် အဝဲတဲဝဲ တဲဘၣ်ဝဲဒၣ်အပှၤကလုာ်သ့ၣ်တဖၣ်ဘၣ်နီၤ. တၢကရံၣ်သူး ပမ့ၢ်ကွၢ်လၢလံာ်စီဆှံအသီပူၤန့ၣ်လဲၣ် တဲဝဲဒၣ်ဒ်လဲၣ်န့ၣ် မၤသးဒ်န့ၣ်ဒီးတၢ်အီၣ်လၢပှၤလုၢ်ထီၣ်အီၤလၢတၢ်ဂီၤအဂ့ၢ်န့ၣ် ပသ့ၣ်ညါလၢတၢ်ဂီၤတမ့ၢ်ဘၣ်တၢ်နီတမံၤဘၣ်လၢဟီၣ်ခိၣ်ချၢ, ဒီးမ့တမ့ၢ်ဘၣ်ယွၤတဂၤဃီဘၣ်ဒီး ကစၢ်တအိၣ်ဘၣ်နီတဂၤဘၣ်လီၤ. အဝဲတဲဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် တမ့ၢ်တၢ်မုာ်မး တမ့ၢ်တၢ်နီတမံၤဘၣ်. တၢ်ဝဲန့ၣ်န့ၣ် ပသ့ၣ်ညါဘၣ်လၢ လံာ်စီဆှံအသီလၢတဲဒ်န့ၣ်လီၤ. လံာ်စီဆှံအလီၢ်လံၤလၢတဲဒ်န့ၣ်လီၤ. ဘၣ်ဃးဒီးတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ပထံၣ်ဘၣ်ဒ်န့ၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်န့ၣ် တၢ်ဂီၤတၢ်ဖီၣ်သ့ၣ်တဖၣ် ဒ်သိးဖိမုၣ်ပတဲအသိး ဘၣ်ထွဲဒီးတၢ်ခံးတၢ်နၤအစိကမီၤမ့ၢ်နီၤ. ပမ့ၢ်ကွၢ်ဖဲခံစီၤပၤပူၤန့ၣ် တဲဝဲဒၣ် ဒီးမၢဖိခွါခီဂာ်မ့ၣ်အူ, ဒီးဒုၣ်တၢ်အဆၢကတီၢ်, ဒီးဟိၣ်တၢ်လိၣ်တၢ်, ဒီးမၤတၢ်ဒီးပှၤမၤန့ၢ်ပှၤသံအကလါတဖၣ်, ပှၤမဲာ်ထံၣ်ဝံတဖၣ်, ဒီးမၤတၢ်အါမံၤလၢယွၤအမဲာ်လၢထိၣ်ဂဲၤအသးထီၣ်လီၤ. မၤဝဲဒၣ်တၢ်အၢတၢ်သီသ့ၣ်တဖၣ်န့ၣ် ကစၢ်ယွၤသးထီၣ်လၢတၢ်ဂ့ၢ်ဝဲအံၤလီၤ. မ့ၢ်လၢအဘၣ်ထွဲလိာ်သးဒီးမုၣ်ကီၤလံၢ်အစိကမီၤသ့ၣ်တဖၣ်အဃိသတးန့ၣ်လီၤ. ယၡါယၤလၢတဲဝဲဒၣ်ဒ်န့ၣ်လီၤ. ပှၤကစံးဘၣ်သုလၢသုကဃ့န့ၢ်တၢ်ကစီၣ်တဖၣ်လၢ ပှၤဖးတၢ်ဟဲဝံဟဲစိာ်တဖၣ်အအိၣ်, ပှၤကွဲပှၤသံအကလါတဖၣ်အအိၣ်လၢအကတိၤတၢ်ပံပံပၤပၤဒီး အကတိၤတၢ်ကတူၢ်ကတူၢ်တဖၣ်န့ၣ်လီၤ. အဝဲသ့ၣ်ကစံးဝဲ ဂ့ၤတက့ၢ်လၢပှၤဂီၢ်မုၢ်ဃ့န့ၢ်တၢ်ကစီၣ်တဖၣ်လၢသးတဖၣ်ဒီး သံကွၢ်သံဒိးပှၤအသံလၢပှၤအမူအခၢၣ်စးန့ၣ်လီၤ. အဝဲသ့ၣ်အဲၣ်ဒိးလဲၤမၤတၢ်ဒ် အဲၣ်ဒိးလဲၤမၤဘၣ်ထွဲလိာ်အသးလၢ တၢ်ခံးတၢ်နၤအစိကမီၤသ့ၣ်တဖၣ်ဘၣ်နီၤ. ယဲၢ်မိၤၡ့ပူၤလဲၣ်န့ၣ်တဲဝဲဒၣ် တုၤနလဲၤတုၤလၢကီၢ်ပူၤလၢယွၤနကစၢ်ဟ့ၣ်လီၤနၤဒီး နတဘၣ်မၤလိမၤတၢ်ဒ်ပှၤကလုာ်တဖၣ်အတၢ်သးဘၣ်အၢအသိးန့ၣ်ဘၣ်. ပှၤလၢအမၢအဖိခွါဂ့ၤ အဖိမုၣ်ဂ့ၤ ခီဂာ်မ့ၣ်အူမ့ၢ်ဂ့ၤ, ပှၤဖးတၢ်ဖိမ့ၢ်ဂ့ၤ, ပှၤလၢအဒုၣ်တၢ်အဆၢကတီၢ်မ့ၢ်ဂ့ၤ, ပှၤလၢအဟိၣ်တၢ်လိၣ်တၢ်မ့ၢ်ဂ့ၤ, ပှၤမၤကဒါပမဲာ်မ့ၢ်ဂ့ၤ, ပှၤသ့တၢ်အူတၢ်သမူမ့ၢ်ဂ့ၤ, ပှၤမၤန့ၢ်ပှၤသံအကလါမ့ၢ်ဂ့ၤ, ပှၤမဲာ်ထံၣ်ဝံမ့ၢ်ဂ့ၤ, ပှၤလၢအသံကွၢ်တၢ်လၢပှၤသံမ့ၢ်ဂ့ၤ, တဘၣ်အိၣ်လၢသုကျါဘၣ် ကစၢ်ယွၤတဲဒ်န့ၣ်လီၤ. အဃိန့ၣ် ပထံၣ်ဘၣ်လၢမုၢ်မဆါတနံၤ ပမ့ၢ်ကွၢ် horror movies သ့ၣ်တဖၣ်ဘၣ်နီၤ, န့ၣ် လၢ Southeast Asia တကပၤမ့ၢ်ထူၣ်လီၤန့ၣ် ဒ်သိး Korea မ့ၢ်ဂ့ၤ, Indonesia မ့ၢ်ဂ့ၤ, Thai မ့ၢ်ဂ့ၤဘၣ်နီၤ, ပမ့ၢ်ကွၢ်အဝဲသ့ၣ်အ movies န့ၣ် ဘၣ်ထွဲလိာ်အသးတၢ်တရဲတခးဘၣ်နီၤ, တၢ်အၢတၢ်သီမၤတံာ်တာ်အီၤ မ့ၢ်လၢအဝဲသ့ၣ်လဲၤမၤဘၣ်ထွဲအသးအဃိန့ၣ် တၢ်ဟဲမၤတံာ်တာ်အီၤလီၤ. ပဝဲဘၣ်နီၤ, ပဝဲပှၤခရံာ်ဖိသ့ၣ်တဖၣ်ဒီး ပတထံၣ်ဘူးတၢ်တဃၣ်နီတဘျီဘၣ်, တၢ်မနုၤမးလၢတဟဲမၤတံာ်တာ်ပှၤဘၣ်. အဃိသတးန့ၣ် ဘၣ်သ့ၣ်သ့ၣ် ပကဆိကမိၣ်သးလၢတၢ်သ့ၣ်တဖၣ်အံၤတအိၣ်ဘၣ်. ဘၣ်ဆၣ်မ့ၢ်က့န့ၣ် ပသ့ၣ်ညါဘၣ်လၢ မ့ၢ်လၢပတမၤဘၣ်ထွဲပသးဒီး တၢ်ခံးတၢ်နၤအစိကမီၤသ့ၣ်တဖၣ်အဃိန့ၣ် အဝဲသ့ၣ်ဟဲမၤတံာ်တာ်ပှၤတန့ၢ်ဘၣ်ဘၣ်နီၤ. ဘၣ်ဆၣ်မ့ၢ်က့န့ၣ် ပှၤလၢအလဲၤမၤဘၣ်ထွဲအသးသ့ၣ်တဖၣ်န့ၣ် အဝဲသ့ၣ်န့ၣ် ဃ့ၢ်ပူၤဖျဲးအသးလၢတညီဘၣ်, ဃ့ၢ်ပူၤဖျဲးအသးလၢတန့ၢ်ဘၣ်. တၢ်သ့ၣ်တဖၣ်အံၤ ကမၤအၢမၤနးအီၤလီၤ. အဃိန့ၣ် ကစၢ်ယွၤန့ၣ် ဟ့ၣ်ဝဲဒၣ်အကလုၢ်ဘၣ်နီၤ, တဘၣ်လဲၤမၤဘၣ်ထွဲသုသးတဂ့ၤနီၤ, တဘၣ်ဟ့ၣ်လီၤသုသးလၢတၢ်သ့ၣ်တဖၣ်အံၤတဂ့ၤ. မ့ၢ်လၢတၢ်ဂီၤတၢ်ဖီၣ်အံၤအလီၢ်ခံန့ၣ် တၢ်ခံးတၢ်နၤစိကမီၤသ့ၣ်တဖၣ်အိၣ်အဃိလီၤန့ၣ် လံာ်စီဆှံပာ်ဖျါဝဲဒၣ်ဒ်န့ၣ်ဒီး ဟ့ၣ်ပလီၢ်ဃာ်ပှၤဘၣ်နီၤ. မ့မ့ၢ်လံာ်စီဆှံအသီတကတြူၢ်အပူၤအံၤန့ၣ် ပာ်ဖျါဝဲဒၣ်လၢ တၢ်လၢတၢ်သးကွံဟီၣ်ခိၣ်န့ၣ် မ့ၢ်တၢ်ဘါတၢ်ဂီၤတၢ်ဖီၣ်လီၤဘၣ်နီၤ. ဘၣ်သ့ၣ်သ့ၣ်န့ၣ် ပှၤအံၣ်စရ့လးဖိလၢလံာ်စီဆှံအသီတကတြူၢ်န့ၣ် တဘါထီၣ်ဝဲဒၣ် တၢ်ဂီၤတၢ်ဖီၣ်လၢအတ့သးလၢထူမ့ၢ်ဂ့ၤ လၢၢ်မ့ၢ်ဂ့ၤဘၣ်. ဘၣ်ဆၣ်မ့ၢ်က့န့ၣ် အဝဲသ့ၣ်န့ၣ် တၢ်သးကွံဟီၣ်ခိၣ်သ့ၣ်တဖၣ်အိၣ်အဃိသတးန့ၣ်န့ၣ် လံာ်စီဆှံတဲဘၣ်ပှၤလၢ တၢ်ဝဲန့ၣ်န့ၣ်မ့ၢ်ဒၣ် တၢ်ဘါတၢ်ဂီၤတၢ်ဖီၣ်လီၤ. လၢကလီးစဲ 3:5 န့ၣ်တဲဝဲဒၣ်ဒ်လဲၣ် မၤသးဒ်န့ၣ်ဒီး မၤသံသူဂီၢ်တဖၣ်လၢဟီၣ်ခိၣ်ချၢ, ဒ်ပစံးတၢ်အသိး တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့အဲၣ်တဘီ, တၢ်သးကတၢၢ်, တၢ်သးကွံတၢ်လၢအအၢ, ဒီးတၢ်သးကွံစူလီၢ်ခီၣ်ခိၣ်လၢ အမ့ၢ်တၢ်ဘါတၢ်ဂီၤန့ၣ်တက့ၢ်. အဃိန့ၣ် ပနၢ်ပၢၢ်သ့လၢ တၢ်လၢတၢ်ဘါတၢ်ဂီၤတၢ်ဖီၣ်လၢလံာ်စီဆှံအသီတကတြူၢ်န့ၣ် မ့ၢ်ဝဲဒၣ်တၢ်လၢပသးကွံဟီၣ်ခိၣ်အတၢ်မုာ်တၢ်ပျီၤသ့ၣ်တဖၣ် ပမၤ ဟီၣ်ခိၣ်တၢ်သ့ၣ်တဖၣ် ပမ့ၢ်သးလီၤန့ၣ် တၢ်ဝဲန့ၣ်မ့ၢ်တၢ်ဘါတၢ်ဂီၤတၢ်ဖီၣ်လီၤန့ၣ် ပနၢ်ပၢၢ်ဘၣ်လၢလံာ်စီဆှံအသီတကတြူၢ်န့ၣ်လီၤ. အဃိန့ၣ် ဘၣ်ဃးလၢတၢ်ဘါတၢ်ဂီၤတၢ်ဖီၣ်န့ၣ် ကစၢ်ယွၤအတၢ်စံးဆၢန့ၣ်ဒ်လဲၣ်ပေါ့နော်, ကစၢ်ယွၤ ဒ်လၢတၢ်ဝဲသ့ၣ်တဖၣ်ဒ်လဲၣ်န့ၣ် ပသ့ၣ်ညါဘၣ်လၢ ကစၢ်ယွၤန့ၣ် တဝံသးစူၤဘၣ်ဃးဒီးတၢ်ဂ့ၢ်အံၤနီတစဲးဘၣ်လီၤ. ပမ့ၢ်မၤတၢ်ဝဲအံၤန့ၣ် အဝဲသးထီၣ်လီၤ, အဝဲစံၣ်ညီၣ်ပှၤလီၤ. တၢ်ဝဲန့ၣ်န့ၣ်ဒုး ပထံၣ်ဘၣ်လၢလံာ်စီဆှံဒီတကတီၢ်အပူၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်, လံာ်စီဆှံအလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်လၢ ကစၢ်ယွၤအတၢ်မၤလိာ်အဘီတဆံအကျါ အဆိကတၢၢ်အခီၣ်ထံးခံထံၣ်န့ၣ် တြီဃာ်ပှၤလၢတဘၣ်ဘါတၢ်ဂီၤတၢ်ဖီၣ်တဂ့ၤ, တဘၣ်ဘါကစၢ်အဂၤတဂ့ၤ, တဘၣ်တ့တၢ်ဂီၤတၢ်ဖီၣ်သ့ၣ်တဖၣ်တဂ့ၤ, တဘၣ်လဲၤတီလီၤတဂ့ၤ, အဝဲန့ၣ်န့ၣ် မ့ၢ်တၢ်မၤလိာ်ဃံးဃံးလၢဟ့ၣ်ဃာ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်လီၤ. ဒီးတၢ်ဝဲအံၤန့ၣ် ပကထံၣ်ဘၣ်လၢတမ့ၢ်ထဲလၢတၢ်မၤလိာ်အဘီတဆံအပူၤဘၣ်, ပကထံၣ်ဘၣ်လၢလံာ်စီဆှံတၢ်လီၢ်အါမံၤအါတီၤအပူၤန့ၣ် ပာ်ဖျါဝဲဒၣ် တဘၣ်မၤတၢ်ဝဲတဂ့ၤန့ၣ် တဲဝဲဒၣ်န့ၣ် ပကထံၣ်ဘၣ်လီၤ. လံာ်စီဆှံလၢပပာ်ဖျါဖဲအံၤတၢ်ပူၤန့ၣ် ပကထံၣ်ဘၣ်တဲဘၣ်ဝဲဒၣ်ထီဘိန့ၣ်လီၤ. ဒီးတဲဝဲဒၣ်တၢ်အန့ၣ်မ့ၢ်နီၤ, တဘၣ်ဘါတကးဘၣ် အဝဲကစၢ်ယွၤဟ့ၣ်ဝဲဒၣ်အကလုၢ်လၢကဘၣ်မၤဟးဂီၤကွံာ်ဝဲဒၣ် ဖဲအဝဲသ့ၣ်လဲၤနုာ်လၢကီၢ်တၢ်စံးပာ်န့ၣ် ကစၢ်ယွၤတဲဝဲဒၣ် တဘၣ်ဘါဘၣ် ကဘၣ်မၤဟးဂီၤကွံာ်ခဲလၢာ်လီၤ. ဘၣ်ဆၣ်မ့ၢ်က့န့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် တမၤဟးဂီၤဝဲဘၣ် ပာ်တီၢ်ဝဲနီၤ, ဘါထီၣ်ဝဲဒၣ်တၢ်ဂီၤတၢ်ဖီၣ် ဒီးတမၤဟးဂီၤဝဲအဃိန့ၣ် တဒိကနၣ်ကစၢ်ယွၤအကလုၢ်ဘၣ်. ဒီးအဃိန့ၣ် အဝဲသ့ၣ်န့ၣ် အသးန့ၣ် လဲၤပိာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်အဃိန့ၣ် ကစၢ်ယွၤသးဒိၣ် ဒီးကစၢ်ယွၤစံၣ်ညီၣ် ဒီးအဝဲသ့ၣ်ဘၣ်တၢ်မၤနၢၤကွံာ်အီၤလၢအဒုၣ်အဒါလီၤန့ၣ် ပထံၣ်ဘၣ်န့ၣ်လီၤ. ဒီးလံာ်စံၣ်ညီၣ်ကွီၢ်အပူၤန့ၣ် ထီဘိန့ၣ် အဝဲသ့ၣ် မၤတၢ်ဒဲးဘးဝဲအဃိန့ၣ် မၤတၢ်ဒဲးဘး ဟဲက့ၤလၢကစၢ်ယွၤအအိၣ် ကစၢ်ယွၤမၤပူၤဖျဲးအီၤ က့ၤမၤဝဲဒၣ်တၢ်ဝဲန့ၣ် လဲၤသးတဝီဝံၤတဝီ အနံၣ်400 ပနၢ်ပၢၢ်ဘၣ်ဒ်န့ၣ်နီၤ. အနံၣ်400န့ၣ် အဝဲသ့ၣ်န့ၣ် ဘၣ်အိၣ်ဒၣ်ဒ်န့ၣ်လီၤန့ၣ် ပထံၣ်ဘၣ်န့ၣ်လီၤ. ဒီးလၢခံအထံကီၢ်လီၤဖးကွံာ်အလီၢ်ခံန့ၣ် ပထံၣ်ဘၣ်လၢ ကလံၤစိးကီၢ်အံၣ်စရ့လးတကပၤန့ၣ် အဝဲသ့ၣ်န့ၣ် ပာ်ကတီၢ်ကွံာ်ဝဲဒၣ်တၢ်ဘါတၢ်ဂီၤတၢ်ဖီၣ်တန့ၢ်အဃိန့ၣ် ကစၢ်ယွၤစံၣ်ညီၣ်အဝဲသ့ၣ်ဆါဆါလီၤ. အထံကီၢ်ဟါမၢ်လီၤ. အပှၤကလုာ်ဟါမၢ်လီၤ. အခဲအံၤန့ၣ် အိၣ်ဒံးဒၣ် Jews လီၤ. ပမ့ၢ်ဘၣ်တဲန့ၣ် ကီၢ်ယူဒၤလီၤ. ကီၢ်အံၣ်စရ့လး အဒူၣ်တဆံန့ၣ် လဲၤတုၤဖဲလဲၣ်, တလဲၤတုၤမနုၤမး အိၣ်ဒၣ် ပြးသးဒီးဟါမၢ်ကွံာ်လီၤ. မ့ၢ်လၢမၤတၢ်ဒဲးဘးဖးဒိၣ်အံၤအဃိလီၤ. ကလံၤထံးကီၢ်ယူဒၤတကပၤန့ၣ် စီၤပၤတနီၤန့ၣ် အသးတီဒီးကစၢ်ယွၤ, ဘၣ်ဆၣ်မ့ၢ်က့တနီၤန့ၣ် မၤတၢ်အၢတၢ်သီ ဘါတၢ်ဂီၤတၢ်ဖီၣ်အဃိန့ၣ် ကစၢ်ယွၤမၤဟးဂီၤကွံာ်အထံကီၢ် ဒီးအဝဲသ့ၣ်ဘၣ်တၢ်စိာ်မၢကဲကုၢ်အီၤလၢကီၢ်ဘၤဘူၤလိၤ. သနာ်က့န့ၣ် အခဲအံၤဒုန့ၣ် ပသ့ၣ်ညါဘၣ်လၢကီၢ်အံၣ်စရ့လးန့ၣ် ဒိးန့ၢ်က့ၤအထံအကီၢ်မ့ၢ်နီၤ, ဒိးန့ၢ်က့ၤအထံကီၢ် ဘၣ်ဆၣ်မ့ၢ်က့န့ၣ် အဝဲသ့ၣ်န့ၣ် အိၣ်ဝဲဒၣ် ဘၣ်အိၣ်ဝဲဒၣ် ဘၣ်အိၣ်မူဝဲဒၣ် ကီကီခဲခဲလၢပှၤ အန့ၣ် အဒုၣ်အဒါသ့ၣ်တဖၣ်အကဆူၣ်န့ၣ် ပထံၣ်ဘၣ်န့ၣ်လီၤ. လၢလံာ်စီဆှံအသီတကတြူၢ်တဝီန့ၣ် တၢ်ဟ့ၣ်ပလီၢ်ဘၣ်ဃးဒီးတၢ်ဘါတၢ်ဂီၤတၢ်ဖီၣ်န့ၣ် တဲဝဲဒၣ်တၢ်အဲၣ်ဟီၣ်ခိၣ် တၢ်မၤအၢသီသ့ၣ်တဖၣ်, တၢ်အိၣ်မူတကဆှဲကဆှီ တၢ်သူၣ်လီသးကွံတၢ်တဖၣ်, တၢ်ပာ်ကဲယူးယီၣ်သန့ၤအသးလၢ ကစၢ်ယွၤအဖီခိၣ်တအိၣ်သ့ၣ်တဖၣ်န့ၣ် မ့ၢ်တၢ်ဘါတၢ်ဂီၤတၢ်ဖီၣ်အက့ၢ်အဂီၤလီၤန့ၣ် တဲဘၣ်ပှၤဘၣ်နီၤ. အဃိန့ၣ် ပနၢ်ပၢၢ်ဘၣ်လၢလံာ်စီဆှံအသီတကတြူၢ်န့ၣ် ဘၣ်ဃးဒီးတၢ်ဘါတၢ်ဂီၤတၢ်ဖီၣ်န့ၣ် အဝဲတဲဝဲဒၣ်ဒီးပနၢ်ပၢၢ်အါလီၤဘၣ်နီၤ. တမ့ၢ်ထဲလၢ ပမ့ၢ်တလဲၤ တီၤလီၤကဒွံကျိာ်လၢတၢ်ဂီၤတၢ်ဖီၣ် လၢအတ့အသးသ့ၣ်တဖၣ်အမဲာ်ညါသနာ်က့န့ၣ် ပမ့ၢ်မၤတၢ်သ့ၣ်တဖၣ်အံၤဒုန့ၣ် မ့ၢ်ဒၣ်တၢ်ဘါတၢ်ဂီၤတၢ်ဖီၣ်လီၤန့ၣ် လံာ်စီဆှံတဲဘၣ်ပှၤဒ်န့ၣ်န့ၣ်လီၤ. တကးဒံးဘၣ်မ့ၢ်နီၤ ပကဘၣ်ဟးဆှဲး တၢ်ဘါတၢ်ဂီၤတၢ်ဖီၣ်အဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢကရံၣ်သူးပူၤ တဲဘၣ်ပှၤဒ်လဲၣ်န့ၣ် မၤသးဒ်န့ၣ်ဒီး ပှၤလၢယအဲၣ်အီၤသ့ၣ်ဧၢ, ဃ့ၢ်ဟးဆှဲးတၢ်ဘါတၢ်ဂီၤတၢ်ဖီၣ်တက့ၢ်. ဒီးတၢယိၤဟၣ်တဲဝဲဒၣ် ဖိဆံးသ့ၣ်ဧၢ, ပလီၢ်သူသးလၢတၢ်ဂီၤတၢ်ဖီၣ်န့ၣ်တက့ၢ်. ထီဘိန့ၣ်မ့ၢ်နီၤ တၢ်မၢဖိ ပှၤကွဲးလံာ်စီဆှံသ့ၣ်တဖၣ်န့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ထီဘိန့ၣ်ဟ့ၣ်ပလီၢ်ပှၤလီၤ. ဃ့ၢ်ဟးဆှဲးသူသး ပလီၢ်သူသး မ့ၢ်လၢ ပမ့ၢ်လဲၤမၤဘၣ်ထွဲလီၤပသးန့ၣ် တၢ်ဝဲအံၤကဖီၣ်ဃာ်ပှၤလီၤနီၤ. အဃိသတးန့ၣ် အဝဲထီဘိန့ၣ် ဟ့ၣ်ပလီၢ်ပှၤလီၤန့ၣ် ပထံၣ်ဘၣ်န့ၣ်လီၤ. မုၢ်မဆါတနံၤအံၤဘၣ်နီၤ တၢ်ဂီၤတၢ်ဖီၣ်လၢ ပဘါဘၣ်အီၤ လၢပတပာ်သူၣ်ပာ်သးဒီး ပလဲၤမၤဘါဘၣ်အီၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. မ့ၢ်ဝဲဒၣ်မနုၤလဲၣ်န့ၣ် တၢ်မံၤဟူသၣ်ဖျါ တၢ်မၤနၢၤဘၣ်နီၤ. အခဲအံၤန့ၣ် ပှၤတနီၤန့ၣ် ဘၣ်ဒၣ်တၢ်ဖံးတၢ်မၤလီၤနီၤ. ပတီၤပတၢ်သ့ၣ်တဖၣ် ပမံၤပသၣ်သ့ၣ်တဖၣ် ပအဲၣ်ဒိးလိၣ်ဆဲးတၢ် တၢ်မံၤဟူသၣ်ဖျါသ့ၣ်တဖၣ်အဃိန့ၣ် ပလူၤဒၣ်တၢ်ဝဲန့ၣ်လီၤ. ပသးပ့ၤနီၣ်ကစၢ်ယွၤလီၤ. တၢ်ဝဲန့ၣ်န့ၣ် မ့ၢ်တၢ်ဘါတၢ်ဂီၤတၢ်ဖီၣ် အန့ၣ် အ sign တခါန့ၣ် ပသ့ၣ်ညါဘၣ်န့ၣ်လီၤ. ခဲအံၤမုၢ်မဆါတနံၤအံၤဘၣ်နီၤ ပမ့ၢ်ကွၢ် TikTok မ့ၢ်ဂ့ၤ Facebook မနုၤမနုၤဘၣ်နီၤ တၢ်ဝဲန့ၣ်န့ၣ် အဝဲသ့ၣ်န့ၣ် ခဲအံၤန့ၣ် နမ့ၢ်တီၢ်လီၤတၢ်အါမးဒီး ပှၤမ့ၢ်ကၠဲးနတၢ်အါမးန့ၣ် အဝဲဟ့ၣ်ပှၤတိၢ်ဘၣ်. အဃိန့ၣ် ပှၤသးစၢ်တနီၤမုၢ်န့ၣ် မုၢ်မဆါတနံၤ အဲၣ်ဒိးမံၤဟူသၣ်ဖျါအဃိန့ၣ် အဝဲသ့ၣ်န့ၣ် လူၤဒၣ်တၢ်ဝဲန့ၣ်လီၤ. ထီဘိန့ၣ် အဝဲသ့ၣ်ကဘၣ်တီၢ်ထီၣ်မနုၤလဲၣ် ကဘၣ်မၤမနုၤလဲၣ်န့ၣ် မၤဝဲဒၣ်ဒီး အတၢ်မဲာ်ဆှးသ့ၣ်တဖၣ်လၢတအိၣ်လၢၤဘၣ် လူၤဒၣ်တၢ်ဝဲန့ၣ်အလီၢ်ခံလီၤဘၣ်နီၤ. အဃိသတးန့ၣ် တၢ်ဝဲအံၤန့ၣ် ကဲထီၣ်ဝဲဒၣ် ပတၢ် ပကစၢ်ယွၤ ဒီးပဘါဘၣ်အီၤဒီး တၢ်ဝဲန့ၣ် ဒီးပထိၣ်လီၤပသးလၢပတၢ်ပမၤတၢ်သ့အဖီခိၣ် ဒီးတမ့ၢ်လၢကစၢ်ယွၤအပူၤလၢၤဘၣ်. တၢ်ဝဲန့ၣ်န့ၣ်မ့ၢ်တၢ်ဂီၤတၢ်ဖီၣ်လၢပဘါဘၣ်လၢမုၢ်မဆါတနံၤန့ၣ်လီၤ. လၢခံတခါန့ၣ် ကျိၣ်စ့ဒီးတၢ်ထူးတၢ်တီၤဘၣ်နီၤ. ပဝဲတနီၤမုၢ်န့ၣ် ပဘါဒၣ်ကျိၣ်စ့လီၤ. ပဆိကမိၣ်သးလၢ ပကျိၣ်ပစ့မ့ၢ်အိၣ်န့ၣ် ပမၤတၢ်ခဲလၢာ်သ့ဝဲဒၣ်န့ၣ်လီၤ. ပကျိၣ်ပစ့မ့ၢ်အိၣ်မး ပှၤကအဲၣ်အဲၣ်ပှၤလီၤ. ပကျိၣ်ပစ့မ့ၢ်အိၣ်မး ယသးမံပှၢ်န့ၣ် ပှၤကကွၢ်ယၤလီၤ. အဃိန့ၣ် ပှၤတနီၤမုၢ်န့ၣ် အတၢ်နာ်န့ၣ် ပာ်လီၤဝဲဒၣ်လၢအကျိၣ်စ့လိၤလီၤ. တမ့ၢ်လၢကစၢ်ယွၤအဖီခိၣ်ဘၣ်. ကစၢ်ယွၤလၢတလိၣ်ဘၣ်နီၤ. အတၢ်အိၣ်မူပူၤန့ၣ် ကျိၣ်စ့ဒီးတၢ်ထူးတၢ်တီၤန့ၣ် အရ့ဒိၣ်ကတၢၢ်လီၤ. အဝဲသ့ၣ်ဘါဒၣ်တၢ်ဝဲအံၤလီၤ. အဝဲအံၤန့ၣ်ကဲထီၣ်ဝဲဒၣ်ပတၢ်ဂီၤတၢ်ဖီၣ်လၢမုၢ်မဆါတနံၤနီၤ. လၢတခံတခါန့ၣ် ပဘါတၢ်မနုၤလဲၣ်န့ၣ် ပဘါဝဲဒၣ်ပှၤကညီဘၣ်နီၤ. တၢ်ရ့လိာ်ဘၣ်ထွဲပှၤကညီ ဘၣ်သ့ၣ်သ့ၣ်ပကဘါပမိၢ်ပပၢ်လီၤနီၤ. ဘၣ်သ့ၣ်သ့ၣ်ပကဘါပဖိပလံၤလီၤ. ပမါပဝၤပတံၤသကိး ကစၢ်ယွၤန့ၣ် ပပာ်အီၤဒၣ် second လီၤမ့ၢ်နီၤ. ပှၤသ့ၣ်တဖၣ်အံၤန့ၣ် အရ့ဒိၣ်ကတၢၢ်လၢပတၢ်အိၣ်မူပူၤလီၤ. ပအိၣ်မူဒၣ်လၢအဝဲသ့ၣ်အဂီၢ်လီၤ. တၢ်ဝဲန့ၣ်န့ၣ် ကဲထီၣ်ပကစၢ်ယွၤမ့ၢ်နီၤ. အဃိန့ၣ် ကစၢ်ခရံာ်န့ၣ်တဲဝဲဒၣ် သုမ့ၢ်အဲၣ်ဒိးပိာ်ယခံန့ၣ် ပာ်တီၢ်သုဟံၣ်ဖိဃီဖိခဲလၢာ် အဝဲတဲဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် ပမိၢ်ပပၢ် ပဖိပလံၤ ပမါပဝၤ ပတံၤသကိးသ့ၣ်တဖၣ်န့ၣ် မ့ၢ်ကစၢ်ယွၤဟ့ၣ်ပှၤ မ့ၢ်တၢ်ဆိၣ်ဂ့ၤလၢပဂီၢ်သနာ်က့န့ၣ် ပမ့ၢ်လူၤဘၣ်အဝဲသ့ၣ်သးအါန့ၢ်ဒံးကစၢ်ယွၤ ဒီးပမ့ၢ်ပာ်ဒိၣ်အဝဲသ့ၣ်အါန့ၢ်ဒံးကစၢ်ယွၤန့ၣ် အဝဲသ့ၣ်ကဲထီၣ်ပကစၢ်ဒီးအဝဲသ့ၣ်န့ၣ်မ့ၢ်နီၤ ပသးပ့ၤနီၣ်ကစၢ် ကစၢ်ယွၤအလီၢ်န့ၣ် ပမ့ၢ်ဟ့ၣ်လၢအဝဲသ့ၣ်ဒီး တၢ်ဝဲအံၤစ့ၢ်မ့ၢ်က့ၤန့ၣ် ကဲလီၤဝဲဒၣ် ပတၢ်ဂီၤတၢ်ဖီၣ်သ့ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤ. လၢခံတခါန့ၣ် တၢ်ဒုးအိၣ်ထီၣ်တၢ်သူၣ်မုာ်သးမုာ်တၢ်မုာ်တၢ်ပျီၤဘၣ် တနံၤအံၤ ပမုၢ်ကပတဲအသိးန့ၣ် တၢ်သူၣ်ခုသးခုပလုၢ်ဃုဘၣ်နီၤ ပှၤတနီၤမုၢ်န့ၣ် အတၢ်အိၣ်မူပူၤန့ၣ် အဲၣ်ဒိးသူၣ်ခုသးခုထီဘိလီၤ. အတၢ်အိၣ်မူန့ၣ် အဲၣ်ဒိးသူၣ်ခုသးခုထီဘိအဃိသတးန့ၣ် အဝဲသ့ၣ်န့ၣ် ဃုဒၣ်တၢ်မုာ်တၢ်ပျီၤလီၤ. အဃိသတးန့ၣ် ပှၤတနီၤမုၢ်သူဝဲဒၣ်ကသံၣ်ကသီသ့ၣ်တဖၣ်လၢ အဒုး hire နီၤ အဝဲသ့ၣ်ကိးဝဲဒၣ်တၢ်ကတိၤ hire ယမ့ၢ်သူကတၢၢ်ဝဲန့ၣ်န့ၣ် မၤသးဒ်သိးယယူၤလၢမူခိၣ်ဖီခိၣ်လီၤ. မၤသးဒ်သိးယလဲၤတုၤလၢ ဖီကရၢၢ်ဒီးအသးန့ၣ် အသးန့ၣ်ယူၤဝ့ၤဝီၤသးဒ်န့ၣ် အဝဲသ့ၣ်အဲၣ်ဒိးလိၣ်ဆဲးဒၣ်တၢ်ဝဲန့ၣ်လီၤ. တအဲၣ်ဒိးဖံးတၢ်မၤတၢ် တအဲၣ်ဒိးဂုာ်ကျဲးစၢး တအဲၣ်ဒိးမၤတၢ်မနုၤမးအဂ့ၤသ့ၣ်တဖၣ် အဲၣ်ဒိးအိၣ်မုာ်ပျီၤသူၣ်မုာ်သးမုာ်ဒၣ်ဒ်န့ၣ် အိၣ်တနီၤဘၣ်နီၤ. အဃိသတးန့ၣ် တၢ်သ့ၣ်တဖၣ်အံၤကဲထီၣ်ဝဲဒၣ် အကစၢ်ယွၤဘၣ်နီၤ. ဒီးအဝဲသ့ၣ်န့ၣ် တၢ်သးတၢ်ဃူတၢ်ဖိးလၢကစၢ်ယွၤဟ့ၣ်န့ၣ် တအဲၣ်ဒိးလိၣ်ဆဲးဝဲဘၣ်. လိၣ်ဆဲးဝဲဒၣ်ဒီးတၢ်ဖံးမုၢ်ညၣ်အသးအကွံသ့ၣ်တဖၣ်လီၤ. တၢ်ဝဲန့ၣ်ဒီးကဲလီၤပတၢ် ကဲလီၤဝဲဒၣ် ပကစၢ်ယွၤသ့ဝဲဒၣ်စ့ၢ်ကီးန့ၣ်လီၤ. လၢခံတခါန့ၣ် တၢ်အဲၣ်လီၤသးနီၤ ဟီၣ်ခိၣ်အံၤန့ၣ်တဲဘၣ်ပှၤလၢအဲၣ်လီၤနသး follow your heart နီၤ love yourself တဲဝဲဒၣ်ဒ်န့ၣ်အဃိန့ၣ် ဟီၣ်ခိၣ်တဲဘၣ်ဒ်န့ၣ်ဒီး ပဝဲပလူၤဒၣ်ပသးလီၤ. နသးမ့ၢ်မုာ်န့ၣ်ဝံၤလီၤ, နသးမ့ၢ်မုာ်န့ၣ်ဝံၤလီၤ, မၤဖဲနအဲၣ်ဒိးမၤန့ၣ် ဟီၣ်ခိၣ်တဲဘၣ်ဒ်န့ၣ်ဒီး ပဘါလီၤဒၣ်ပသးလီၤ. ယသးမ့ၢ်မုာ်န့ၣ်ဝံၤလီၤ, ယၤတဂၤ ယမ့ၢ်ဘၣ်မၤမုာ်န့ၣ်ဝံၤလီၤ ကဲလီၤသးဒ်န့ၣ်မ့ၢ်နီၤ. အဃိန့ၣ် လံာ်စီဆှံအံၤန့ၣ် တဲပလီၢ်ဘၣ်ဒ်လဲၣ်န့ၣ် တၢ်လၢပှၤကညီအသးန့ၣ် အၢသီနီၤ အဃိသတးန့ၣ် ပနာ်အီၤတန့ၢ်ဘၣ်မ့ၢ်နီၤ, ပနာ်အီၤတန့ၢ်ဘၣ်. ပမ့ၢ်ဘါလီၤပသးဒ်န့ၣ် ကဆှၢဘၣ်ဒၣ်လၢတၢ်အၢတၢ်သီလီၤ, ကတၢ်ကီတၢ်ခဲပူၤလီၤ. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် မုၢ်မဆါတနံၤအံၤ တၢ်ဂီၤတၢ်ဖီၣ်လၢပဘါဘၣ်အီၤ, ပတသ့ၣ်ညါအပူၤန့ၣ် ပဘါဘၣ်အီၤသ့ၣ်တဖၣ်. အဃိန့ၣ် မ့ၢ်တၢ်လၢပကဘၣ်ပလီၢ်ပသး, တၢ်လၢတၢ်ဂီၤတၢ်ဖီၣ်န့ၣ် မ့ၢ်ဝဲဒၣ် တၢ်ဟံးန့ၢ်ကစၢ်ယွၤအလီၢ်ဘၣ်နီၤ. ကစၢ်ယွၤကဘၣ်ပၢပှၤ, ကစၢ်ယွၤ ကမၤစၢၤပှၤန့ၣ်တမ့ၢ်ဘၣ်. ပပာ်ပတၢ်နာ်သ့ၣ်တဖၣ်လၢ တၢ်သ့ၣ်တဖၣ်အံၤအဖီခိၣ်အဃိသတးန့ၣ် တၢ်အံၤန့ၣ် ကွဲန့ၢ်ဝဲဒၣ်တၢ်စံၣ်ညီၣ် အခီပညီန့ၣ် ပမ့ၢ်အိၣ်လီၤဖးလၢကစၢ်ယွၤဒုန့ၣ် တၢ်ကီတၢ်ခဲသ့ၣ်တဖၣ် ပကထံၣ်ဘၣ်လီၤန့ၣ် ပနၢ်ပၢၢ်ဘၣ်ဒ် တမ့ၢ်လၢကစၢ်ယွၤလူစံၣ်ညီၣ်ပှၤန့ၣ် သးသးဘၣ် တမ့ၢ်ဒ်န့ၣ်ဘၣ်မ့ၢ်နီၤ. အဃိန့ၣ် ကစၢ်ယွၤန့ၣ်တဲဘၣ်ပှၤဒ်လဲၣ်န့ၣ် လၢခံန့ၣ် ပှၤလၢအဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် တလဲၤနုာ်ဘၣ်ဆူမူခိၣ်ဘီမုၢ်ဘၣ်. ပသ့ၣ်ညါဘၣ်လၢ အန့ၣ်မ့ၢ်နီၤ ကစၢ်ခရံာ်န့ၣ် အဝဲ ကမၤသီထီၣ်က့ၤမူခိၣ်သီဟီၣ်ခိၣ်သီ လၢဝ့ၢ်ယရူၤၡလ့ၣ်အသီပူၤန့ၣ် ပှၤလၢအနာ်ကစၢ်ယွၤသ့ၣ်တဖၣ် အအဲၣ်ကစၢ်ယွၤသ့ၣ်တဖၣ် ကလဲၤနုာ်လီၤဘၣ် ဒီးကအိၣ်ဘၣ်ဒီးကစၢ်ယွၤ လီၤထူလီၤယိာ်သနာ်က့န့ၣ် ပှၤလၢအမၤတၢ်ဒဲးဘးဒ်အံၤသ့ၣ်တဖၣ်ဒုန့ၣ် တလဲၤနုာ်ဘၣ်လၢမူခိၣ်ဘၣ်. အခီပညီန့ၣ် ပကဘၣ်အိၣ်လီၤဖးဒီးကစၢ်ယွၤလီၤမ့ၢ်နီၤ. အဃိန့ၣ် လီၣ်ဖျါအဆၢဒိၣ် 22 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်န့ၣ် မ့မ့ၢ်ဖဲဝ့ၢ်အချၢန့ၣ် ပှၤလၢအဘၣ်တၢ်ဘိးဃာ်အီၤ ဆူတၢ်အၢတၢ်သီတဖၣ် ဒီးပှၤသ့ၣ်တဖၣ်လၢအဟိၣ်တၢ်ယီတၢ်, ပှၤမၤကမၣ်မုၣ်ကမၣ်ခွါ ဒီးပှၤမၤသံမၤဝီတၢ်တဖၣ်, ပှၤလၢအဘါတၢ်ဂီၤတၢ်ဖီၣ်တဖၣ်, ဒီးပှၤသ့ၣ်တဖၣ်လၢအလီတၢ် လၢတၢ်စံးတၢ်ကတိၤ လၢတၢ်ဖံးတၢ်မၤ ခံမံၤလၢာ်န့ၣ် အိၣ်ဝဲဒၣ်လီၤ. လၢဝ့ၢ်ယရူၤၡလ့ၣ်ဝ့ၢ်အချၢန့ၣ် အဝဲသ့ၣ်တဖၣ်ကအိၣ်လီၤ. အခီပညီန့ၣ် အဝဲသ့ၣ်တနုာ်ဘၣ်လၢကစၢ်ယွၤအဘီအမုၢ်ဘၣ်, ကဘၣ်အိၣ်ဒၣ်လၢတၢ်ချၢလီၤ. အဝဲန့ၣ်န့ၣ် မ့ၢ်ကစၢ်ယွၤအတၢ်ဟ့ၣ်ပလီၢ်လၢပဝဲသ့ၣ်တဖၣ်လီၤ. အဃိန့ၣ် တနံၤညါဒု ပမၤလိဘၣ်ဃးဒီးတၢ်ဘါတၢ်ဂီၤတၢ်ဖီၣ်ဘၣ်နီၤ. ဘၣ်သ့ၣ်သ့ၣ်ပဝဲတနီၤန့ၣ် ပတသ့ၣ်ညါလၢ ပဘါတၢ်ဂီၤတၢ်ဖီၣ်လီၤ. ဘၣ်ဆၣ်ပဆိကမိၣ်သးလၢပဘါကစၢ်ယွၤသနာ်က့န့ၣ် ဘၣ်သ့ၣ်သ့ၣ်န့ၣ် ပဘါဘၣ်တၢ် တၢ်သ့ၣ်တဖၣ်ဒီး ပပာ်အီၤလၢကစၢ်အလီၢ်, ဒီးတၢ်ဝဲအံၤန့ၣ် မ့ၢ်ဒၣ် တၢ်လၢ အမၤဟးဂီၤပတၢ်အိၣ်မူဒီး တၢ်သ့ၣ်တဖၣ်အံၤမ့ၢ်တၢ်ကလီကလီမၤစၢၤပှၤတန့ၢ် မ့ၢ်တၢ်နီတမံၤအဃိသတးန့ၣ် မ်ပကပာ်သူၣ်ပာ်သးလၢတၢ်ဂ့ၢ်အံၤ, ဒီးမ်ပကပာ်ကစၢ်ယွၤလၢတၢ်လီၢ်ထီၣ်ထီ ပကဘါထီၣ်အီၤထဲတဂၤ န့ၣ်မ့ၢ်တၢ်ဂ့ၢ်လၢပမၤလိသကိးလၢတဟါညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.